ပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. ကစီၣ်လၢယကဒုးသ့ၣ်ညါသုတနံၤညါအံၤန့ၣ်မ့ၢ်ဝဲဒၣ် မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤတၢ်ဒုးကစီၣ်နီၤ. စံးဝဲဖဲလါယူၤထီၣ်သီ 2021 နံၣ် ဂီၤခီနၣ်ရံၣ် 10 မံးနံး 40 ဆၢကတီၢ်န့ၣ် တၢ်ဒုးကဲထီၣ်ဝဲဖဲလၢမုၢ်ပျီ ဟီၣ်ကဝီၤတဘျီ ဒီးပယီၤသုးသံပှဲၤယၤပှဲၤယၤန့ၣ် ပတသ့ၣ်ညါဘၣ်နီၤ. ဒီးဖဲမုၢ်ထူၣ်ထီၣ်ဒီး 1 နၣ်ရံၣ် 18 မံးနံးအဆၢကတီၢ်န့ၣ် တၢ်ဒုးကဲထီၣ်ဝဲဖဲမီၤဖူပၢၤခိၣ်တဘျီ ဒီးပယီၤသုးသံဝဲဒၣ်ယဲၢ်ဂၤ ဒီးဘၣ်ဒိဝဲသၢဂၤန့ၣ်လီၤ. ဒီးဖဲ 2 နၣ်ရံၣ်အဆၢကတီၢ်န့ၣ် တၢ်ဒုးကဲထီၣ်ကဒီးတဘျီအဃိ ပယီၤသုးသံဝဲတဂၤ ဒီးဘၣ်ဒိဝဲတဂၤန့ၣ်လီၤ. မ့မ့ၢ်လၢကညီသုးတခီန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ. စံးဝဲဖဲလါယူၤထီၣ် 21 သီ နၣ်ရံၣ် 10 15 မံးနံးအဆၢကတီၢ် သုးက့ယဲၢ်အပှၤဒီးပယီၤသုးဘၣ်သဂၢၢ်ခးလိာ်သးဖဲဝါပျိၢ်ဒ့အဃိ ပယီၤသုးသံဝဲဒၣ်ခံဂၤ ဒီးဖဲမုၢ်ထူၣ်ထီၣ် 12 နၣ်ရံၣ် 25 အဆၢကတီၢ်န့ၣ် သုးက့ယဲၢ်သုးရ့ၣ် 15 အသုးဒ့ 1 ဒီးပယီၤသုးဘၣ်သဂၢၢ်ခးလိာ်သးဖဲကဟံးကၠိ ဒီးပယီၤသုးသံဝဲဒၣ်တဂၤန့ၣ်လီၤ. ဒီးဖဲဟါခီ 4 နၣ်ရံၣ် 15 မံးနံးအဆၢကတီၢ်န့ၣ် တၢ်ဒုးကဲထီၣ်ဝဲဖဲမဲဝ့ၤဟီၣ်ကဝီၤတဘျီဒီး ပယီၤသုးသံဝဲတဂၤန့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢသုဒိကနၣ်ခဲအံၤန့ၣ်မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်တက့ၢ်.